ဒိၣ်မးန့ၣ်လီၤ. စံးဘျုးဘၣ်ပၢ်ကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤ, ဃုာ်ဒီးပၢ်သရၣ်ဒိၣ်လၢဆှၢပှၤလၢတၢ်ဒ့, ဃုာ်ဒီးဝံသရၣ်လၢလုၢ်ထီၣ်န့ၢ်ပှၤလၢတၢ်မၤဘူၣ်န့ၣ်လီၤ. ခဲအံၤန့ၣ်ဒီးပကလဲၤလၢတၢ်ထုကဖၣ်အဂ့ၢ်အကျိၤ တၢ်ဘူၣ်ဘါသ့ၣ်ညါစ့ၢ်ကီးန့ၣ်လီၤ. ဘျုးကစၢ်ယွၤလၢတၢ်ခဲလၢာ်, ဒီးတဟါညါအံၤ လၢခရံာ်ဖိဟံၣ်ဖိဃီဖိတၢ်သဂၢၢ်ခံဟါထါန့ၣ်, ပထံၣ်ဘၣ်ဝဲဒၣ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢမၤသကိးတၢ် ဒီးတီကရိၣ်မဲ ဒီးဟ့ၣ်ခီဟ့ၣ်နီၤကစၢ်ကလုၢ်ကထါအဃိလီၤ. စံးဘျုးဘၣ်ပၢ်သ့ၣ်တဖၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ် သၢမုၢ်ဆ့ၣ်တဟါန့ၣ်မ့ၢ်ဒၣ်ပှၤမၤတၢ်သးခရံာ်စီၣ်သ့ၣ်တဖၣ် ဒူၣ်ဖိထၢဖိန့ၣ်လီၤ. ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ်မ့ၢ်ဒၣ် ညါသရၣ်မုၣ်တဘိရၣ်, ဃုာ်ဒီး တၢ်မၢလီၤသရၣ်သရၣ်မုၣ်သ့ၣ်တဖၣ်, ဒီးပှၤလၢမၤတၢ်သးခရံာ်စီၣ်သ့ၣ်တဖၣ် ကတီကရိၣ်မဲ ဒီးလီၤဆီဒၣ်တၢ် သၢမုၢ်ဆ့ၣ်တဟါန့ၣ် မ့ၢ်စ့ၢ်ကီးဒၣ်မ့ၢ်ပာ်ဖှိၣ်တၢ်ဘူၣ်တၢ်ဘါအဃိဒီး ကွဲမုာ်ဘၣ်ပှၤကိးဂၤဒဲးကပာ်သူၣ်ပာ်သး, တဟါညါအံၤတထံၣ်လၢအတွဲနီတဒွဲလၢၤ, မၤဂ့ၤတနံၤအတွဲကွဲခံတွဲမးနီၢ်ဂၤက့ တထံၣ်လၢအတွဲနီတဒွဲလၢၤ, အဃိန့ၣ် ပကွၢ်စၢ်ကွၢ်ဒံး ဒီးတဘ့ၣ်ညါပှၤလၢဘါယွၤဟံၣ်ဖိဃီဖိစိၤစိၤလ့ၤလ့ၤ, ဒီးဒီမါဝၤဖိမ့ၢ်ဟဲဆ့ၣ်နီၤတဃဲၤတဃဲၤဝီန့ၣ် လၢတၢ်လၢ မၤတၢ်လၢပပာ်သူၣ်ပာ်သးစ့ၢ်ကီးလီၤ. အတွဲလၢအမၤလၢာ်လံ, ဒ်လဲၣ်ဒ်လဲၣ် စံးဘျုးကစၢ်ယွၤ, လၢတဟါညါပဘၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်ခံဂၤတဂၤ, တနံၤညါအံၤသရၣ်မုၣ်မုၢ်ဒါဝဲဒၣ်ချုးန့ၢ်ဒၣ်နံၣ်ပျဲၢ်ဆၢက့ၤနံၣ် 50 အဃိ စံးဘျုးက့ၤကစၢ်ယွၤ, ဒီးမ့ၢ်ဘၣ်ယွၤပသ့ၣ်နီၣ်ဆဲးဆၢဘၣ်အီၤ, တကးဒံးဘၣ် သးဘူၣ်ဘၣ်သ့ၣ်ညါမုၢ်ယဲၢ်နံၤ ပဝဲသ့ၣ်တဖၣ်ပကျဲ လၢမ့ၢ်ဝဲဒၣ်တၢ်ဘါယွၤကၠိအကျဲဘၣ် လၢကစၢ်ဟ့ၣ်ပှၤ ပဝဲသ့ၣ်တဖၣ် ပကအိးထီၣ်ဝဲဒၣ်ဖဲဒီပြဲဝံၤဒီး ပကအိးထီၣ်လီၤ. ပကအိးထီၣ်က့ၤဝဲဒၣ် ဒီးပကဘါထုကဖၣ်ပာ်စီဆှံခဲအံၤထံၣ်ဝဲဒၣ် ဆၢက့ၤဖိတၢ်ဖိဒုးခွဲးဒံးဘၣ်ဆၣ် ပတမၤဒံးယဝ့ၢ်ဒံး မ့မ့ၢ်လၢမ့ၢ်ယဲၢ်နံၤဒ် ပကအိးထီၣ်က့ၤ ဒီးတၢ်ပိာ်ထွဲထီၣ်အခံ လၢတစိၤကါကသ့ဝဲဒၣ်န့ၣ်လီၤ. မ့မ့ၢ်ခဲအံၤ ပဝဲသ့ၣ်တဖၣ်ပလဲၤဒီးဆၢက့ၤဖိဒီး ခီဖျိလၢဒ်န့ၣ်ဒ် သိလ့ၣ်ဒ် ပတဒ်တၢ်ပျဲဒံးဘၣ်န့ၣ်လီၤ. ဒီးတၢ်အဂၤတခါ ပသ့ၣ်နီၣ်ဘါထုကဖၣ်လၢတံဒံကိၣ် အဝဲဒၣ်ဘၣ်သ့ဝဲဒၣ် ကၠီကၤန့ၣ် ပသ့ၣ်နီၣ်ဘါထုကဖၣ်လၢအဂီၢ်ထီဘိလီၤ. က့ၤအိၣ်လၢတဆါဟံၣ် သ့ၣ်နီၣ်ဘါထုကဖၣ်လၢတံဒံကိၣ် အကစၢ်ဆွဲကး လၢမ့ၢ်ပှၤတဂၤလၢဘၣ်ကွၢ်ဆၢၣ်မဲာ်တၢ်ဆါဖးနးအံၤ ပှၤဘၣ်မံတၢ်ကိးကိးဘိ အဃိန့ၣ် ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ် ဒီးမၤက့ၤတနံၤဒ်ပနၢ်ဟူလၢ အထုးထီၣ်အမိၢ်ဖိဒိၣ်တဂၤမ့ၢ်ကိညၣ်လံဧါ မ့ၢ်စံၣ်လီၤလံဧါ သ့ၣ်နီၣ်ဘါထုကဖၣ်လၢဖိဒိၣ်တဂၤလၢဘၣ်ဒိဘၣ်ထံးအဂံၢ်ပ့ၤ လံယၤ ဒီး အဃိန့ၣ် မၤက့ၤတနံၤနီၣ်လၢတၢ်ဆါဖးနး အဃိန့ၣ် ဘၣ်သ့ဝဲဒၣ်တုၤလၢကၠီကၤအဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး လၢထုးထီၣ် မိၢ်ဖိဒိၣ်ခွါတဂၤအဂီၢ်စ့ၢ်ကီးန့ၣ်လီၤ. ဒီးပဘၣ်ဒူၣ်ဖိထၢဖိလီၤလီၤဆီဆီ တလါညါပသ့ၣ်နီၣ်ဘါထုကဖၣ်ဒူၣ်ဖိထၢဖိသ့ၣ်တဖၣ် လၢ ပဝဲဒၣ်လၢ ဘၣ်ထွဲလိာ်သးသ့ၣ်တဖၣ်ခဲလၢာ်ခဲဆ့အဂီၢ် စးလၢသူၣ်က့သးပှၢ် ဒီးမိၢ်ပၢ်သူၣ်စၢ်သးဘီၣ်ဒီးဖိဆံးသ့ၣ်တဖၣ်အဂီၢ် ဒီးပသ့ၣ်နီၣ်ဘါထုကဖၣ်လီၤဆီဒၣ်တၢ်ဒ် မုၢ်ယဲၢ်နံၤ ပဝဲပကဘၣ်စးထီၣ်လိာ်ဝဲဒၣ် ဂီၤပူၤဝါ တၢ်ရ့လိာ်မုာ်လိာ် အဃိန့ၣ် တၢ်ဘါယွၤမ့ၢ်ဝံၤဒီး ပကကၠီသကိးဝဲဒၣ်တၢ်ဒုးတၢ်ဆါ အဂ့ၢ်ဒ်လဲၣ် ပဝဲသ့ၣ်တဖၣ် အါနံၣ်မးကမ့ၢ်တဘျီလီၤ. ပဝဲနံၣ်မးလီၢ်ခံကဲဒ်တဘျီလၢပတသ့ၣ်ညါဘၣ်ဆၣ်ဖဲ ပချံးန့ၣ်သးခု ပကကၠီသကိးတၢ်သးဝံၤဒီးတကးမုၢ်ယဲၢ်နံၤ ဘၣ်သ့ၣ်ကစၢ်ဟဲတုၤလီၤ နၣ်ရံၣ် 10 ပကွဲမုာ်ပှၤကိးဂၤဒဲးဟဲသ့လီၤ. တၢ်ပြၢအိၣ် ဒီးတၢ်ဘူၣ်ထီၣ်ဘါထီၣ်ယွၤ မ့ၢ်ဟးကီၢ်လုၢ်န့ၣ် ဒ်အန့ၣ်ခါဒ်ပပှဲၤ တၢ်တူၢ်လိာ် အိၣ်လၢပဝဲစီၤစီခရံာ်တၢ်အိၣ်ဖှိၣ်ဒီးပူၤအပူၤလၢတီအူသ့ၣ်တဖၣ်ကဘၣ်တီခိၣ်ရိၣ်မဲ ဒီးဆှၢဝဲဒၣ်အဃိန့ၣ် မ့ၢ်တၢ်လၢမိၢ်ပၢ်သ့ၣ်ညါဒီးပသ့ၣ်နီၣ်ဘါထုကဖၣ်ပှၤလၢကဟဲသ့ၣ်တဖၣ်အါတက့ၢ်ဒ်မ့ၢ်ဒၣ် ဖံဖုဖိလံၤလၢအသူၣ်က့သးပှၢ်လၢပၢ် အဃိန့ၣ် မ့ၢ်တၢ်တခါလၢပအဲၣ်ဒိး လၢပကသ့ၣ်နီၣ်ဘါထုကဖၣ်လိၤ ဒီးပစံးဘျုးက့ၤယွၤဒိၣ်မး အဃိတနီၤဒ်တုၤက့ၤထံၣ်လဲၤတဲတတုၤဒံးဘၣ်နာ်က့လီၤ. ပနာ်သပှၢ်ကတၢၢ်လၢပတဲအီၤဝံၤသ့ၣ်လံတနီၤ ဒီးမ့ၢ်လိၣ်ဘၣ်ဖုး န့ၣ်ပနာ်သပှၢ်ကတၢၢ်လၢ ပှၤလၢအဟးထီၣ်ဖံးလီၤယံၤကဲသ့ၣ်တဖၣ် ပပာ်အီၤလၢဟံၣ်စ့ၢ်ကီး မ့ၢ်လၢသူၣ်က့သးပှၢ်သ့ၣ်တဖၣ်ဒ်ပဆိကမိၣ် ပကပာ်အီၤလၢ ပခးတၢ် တၢ်မၤလိအဟံၣ်ဖဲန့ၣ်လီၤ. အဃိန့ၣ် ပသ့ၣ်နီၣ်ဘါထုကဖၣ် လၢဆၢကတီၢ်လၢတၢ်ရဲၣ်တၢ်ကျဲၤတခါအံၤစ့ၢ်ကီး ယွၤလၤကပီၤကအိၣ်ဖျါထီၣ် တကးဒံးဘၣ်န့ၣ် တနွံညါအံၤ မုၢ်ဆါခီပူၤဒီးပိာ်မုၣ်ရၢသ့ၣ်တဖၣ် လၢကတီခိၣ်ရိၣ်မဲပှၤလၢမ့ၢ်ဒၣ် တၢ်ကစီၣ်ခီဖျိတၢ်စံးထီၣ်ပတြၢၤတၢ်သူၣ်ဝံၣ်သးဆၢအဃိန့ၣ် အဝဲသ့ၣ်တဖၣ်စ့ၢ်ကီးကတဲာ်ကတီၤသး ပတြၢ်ဃာ်သးအကြီးအကျယ်လီၤ. အဃိန့ၣ် ပသ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီး, ဒီးတနံၤအံၤပှၤလၢဘၣ်ဆူးဘၣ်ဆါ လီၢ်ထံကီၢ်လၢဘၣ်ကွၢ်ဆၢၣ်မဲာ် တၢ်ဆီၣ်သနံးအဂီၢ် ပသ့ၣ်နီၣ်ဘါထုကဖၣ်, မ့မ့ၢ်တၢ်လၢပအဲၣ်ဒိးပာ်ဖျါထီၣ်တၢ်ထုကဖၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မး. ဒိၣ်မးန့ၣ်လီၤ. စံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မး လၢအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ် ဒီးတကတီၢ်ညါ အဲၣ်အသးဂ့ၤဂ့ၤဘၣ်ဘၣ်, မ့တမ့ၢ်ဘၣ်လၢပဆဲးကျိးအ တၢ်ဒ်ဒီးတၢ်ခဲလၢာ်ဘၣ်လီၢ်ဘၣ်စးသနာ်က့ဒီး သ့ၣ်ညါလၢပအိၣ်စ့ၢ်ကီးဒီးပ line လၢပသူအီၤသ့န့ၣ်ဒီး ပသူဒံးအီၤဘၣ်အဃိဒီး ပစံးဘျုးယွၤ လၢကတီၢ်နၣ်ရံၣ်တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. စံးဘျုးဘၣ်စ့ၢ်ကီးပပၢ်သ့ၣ်တဖၣ် လၢပာ်ဖှိၣ်ဒီးမၤလၤကပီၤယွၤလၢကတီၢ်နၣ်ရံၣ်အံၤ လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်မၤသကိး မူဒါလၢလီၤဘၣ်မၤသကိးတၢ်ကိးဂၤဒဲး စံးဘျုးဘၣ်သု ဒီးဆၢဂ့ၤဆၢဝါစ့ၢ်ကီးသုလၢယွၤကဆိၣ်ဂ့ၤသု, ဒီးဒ်န့ၣ်အသိးပစံးဘျုးဘၣ်မိၢ်ပၢ် ခိၣ်နၢ်သရၣ်သမါ ဒီပုၢ်ဒီဝဲၢ်ကိးဂၤဒဲးလၢဘူၣ်သကိးဘါသကိးယွၤဒီးပဝဲဒၣ်သ့ၣ်တဖၣ်လၢကတီၢ်နၣ်ရံၣ်လၢတရူးစီဆှံပူၤ မ့ၢ်ဂ့ၤ, ဃုာ်ဒီးလၢဆဲးကျိးန့ၢ်တီၤလၢအနံၤသ့ၣ်တဖၣ် ဆၢဂ့ၤဆၢဝါစ့ၢ်ကီးသုကိးဒံနီၢ်ဂၤဒဲး ဒ်တလါအံၤခရံာ်ဖိဟံၣ်ဖိဃီဖိအနွံအလါအသိး, ခရံာ်ဖိဟံၣ်ဖိဃီဖိအတၢ်သးခုတၢ်ဃူတၢ်ဖိးတၢ်အီၣ်ကုးအီပှဲၤကလီၤကဒုဘၣ် လၢပဟံၣ်ကိးဖျၢၣ်ဃီကိးဖိဒဲးလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ခဲန့ၣ်ဒီးပှၤလၢကဆှၢပှၤလၢတၢ်ထုကဖၣ်ဒ်ဒီးမ့ၢ်ဝဲဒၣ် ပတံၤပီၢ်လီၤ. လၢကဆှၢပှၤလၢတၢ်ထုကဖၣ်လၢပှဲၤဒ်မ့ၢ်ဝဲဒၣ်ပတံၤပီၢ်လီၤ. ဒီးတချုးလၢပလဲၤဒ်လၢတၢ်ထုကဖၣ်ဒံးဘၣ်န့ၣ်ဒီး ပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီး ပကလဲၤလၢတၢ်ထုကဖၣ် ဒီးတၢ်ထုကဖၣ်မ့ၢ်ဝံၤဒီး ပကသးဝံၣ်ဆီၣ်ထွဲက့ၤလၢဘျုးကနၣ်စၢ် မ့ၢ်ဝံၤဒီးပှၤသရၣ်ဒိၣ် က့ၤစ့ၢ်ကီးပှၤလၢတၢ်ဆိၣ်ဂ့ၤပလၢ်စ့ၢ်ကီးန့ၣ်လီၤ.လၢဘၣ်ဆၣ်နာ်က့န့ၣ်ဒီး ယွၤတၢ်အဲၣ်တၢ်သးကညီၤ, ယွၤတၢ်အဲၣ်တၢ်ကွံယၤသ့ၣ်တဖၣ်အံၤ လီၤဘၣ်လၢပလိၤ, ပလဲၤခီဖျိဘၣ်မုၢ်တကတီၢ်ဘၣ်တကတီၢ်, ပဘၣ်အိၣ်ဃိသတးဒီးတၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ကစၢ်ဘျုးဖှိၣ်ဒိၣ်မးန့ၣ်လီၤ. လၢဆၢကတီၢ်နၣ်ရံၣ်အံၤ ဒ်အမ့ၢ် ဒူၣ်ဟံၣ်ဖိဃီဖိအနွံအသိးန့ၣ်ဒီး ဒိးန့ၢ်ဘၣ်ဝဲတၢ်ဆၢကတီၢ် လၢတၢ်သဘျ့လၢပဂီၢ် တၢ်ဘူၣ်သကိးဘါသကိးဘၣ်ယွၤ ပှၤတဂၤလၢ တရူးပူၤအဃိသတးန့ၣ်ဒီး စံးဘျုးဘၣ်ကစၢ်ဘျုးဖှိၣ်န့ၣ်လီၤ. တနံၤညါဒ်အမ့ၢ် ဟံၣ်ဖိဃီဖိဒီး ပအိၣ်ဒီးတၢ်ဘူၣ်တၢ်ဘါပှဲၤထီၣ်ဒီးခံသီသီလီၤလံ. အဃိသတးန့ၣ်ဒီး ကစၢ်ဆိၣ်ဆၢခီပှၤ ဒီးစံးဘျုးဘၣ်ကစၢ်ဘျုးဖှိၣ်ဒိၣ်မး, ဒီးပလၢပှဲၤဒီးယွၤအဘျုးဖှိၣ်တၢ်ဆိၣ်ဂ့ၤအဃိသတးဒီးတၢ်ဘျုးလီၤ. ဆိအဲၣ်ဒိးဃ့ထီၣ်တၢ်လၢဟံၣ်ဖိဃီဖိသ့ၣ်တဖၣ်အဂီၢ်လီၤ. ဟံၣ်ဖိဃီဖိအနွံအသိးန့ၣ်ဒီး ခရံာ်မ့ၢ်ပဟံၣ်ခိၣ်, ဒီး ကဘၣ် သုတမ့ၢ်လၢပတၢ်မ့ၢ်တၢ်ပတၢ်ဘၣ်သးတဂ့ၤ, ပဒုးပၢဝဲဟံၣ်ဖိဃီသ့ၣ်တဖၣ်လၢ ယွၤကပၢပဟံၣ်အဂီၢ်န့ၣ်လီၤ. အဃိသတးဒီးစံးဘျုးကစၢ်ဘျုးဖှိၣ်လီၤ. ဒီးနၣ်ရံၣ်ခဲအံၤန့ၣ်ဒီး ဒိးန့ၢ်ဘၣ်ဝဲတၢ်ခွဲးတၢ်ယာ်တၢ်ဆၢကတီၢ်လၢလၢပှဲၤပှဲၤလၢပတၢ်အိၣ်မူ လၢပဒိးန့ၢ်ဘၣ်ဒီးခရံာ်ဖိဟံၣ်ဖိဃီဖိ အနွံသီဘၣ်တသီ ပလၢပှဲၤဒီးယွၤဘျုးတၢ်ဆိၣ်ဂ့ၤတၢ်ဘျုးလီၤ. ဟံၣ်ဖိဃီဖိအနွံန့ၣ်ဒီး ဒ်ပမ့ၢ်ခရံာ်ဖိဟံၣ်ဖိဃီဖိအသိးန့ၣ်ဒီး ပကလဲၤတၢ်ဒီးယွၤ ပိာ်မုၣ်လံကစၢ်တၢ်ဘၣ်အသးအသိး, ကးဒိၣ်ကတၢၢ်တၢ်အဲၣ်ထူအဲၣ်ယွၤ, တၢ်ပာ်ခဲမိၢ်ပၢ်, ဒီးတၢ်ဃူတၢ်ဖိးကဘၣ်အိၣ်လၢဟံၣ်ဃီ, ဒီးတၢ်အဲၣ်တၢ်ကွံကဘၣ်အိၣ်လၢဟံၣ်ဖိဃီဖိန့ၣ် တၢ်ကးဒိၣ်ကတၢၢ်လီၤ. တနံၤဘၣ်တနံၤ ဘၣ်လဲၤတၢ်လၢတၢ်ကပီၤပူၤ ဒ်ခရံာ်သုးန့ၢ်ပှၤကျဲအသိးန့ၣ် မ့ၢ်ဒၣ်ပတၢ်အိၣ်မူပတၢ်လဲၤတၢ်ဆူညါအဂီၢ်စ့ၢ်ကီးန့ၣ်လီၤ. အဃိသတးဒီးစံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. လၢခရံာ်တၢ်အိၣ်ဖှိၣ်အပူၤန့ၣ်ဒီး ပကထံၣ်ဘၣ်ခရံာ်ဖိဟံၣ်ဖိဃီဖိဒူၣ်ဖိထၢဖိအိၣ်အါမးန့ၣ်လီၤ. အကးဒိၣ်ကတၢၢ်လၢတၢ်အိၣ်ဖှိၣ်အပူၤန့ၣ် ဆိဝဲဒၣ်လီၤ သရၣ်ဒိၣ်ဒီးဟံၣ်ဖိဃီဖိသ့ၣ်တဖၣ် မ့ၢ်ကွၢ်က့ၤသရၣ်ဒိၣ်သ့ၣ်တဖၣ် သရၣ်ဒိၣ်တဂၤ နီၢ်ကစၢ်ဒၣ်ဝဲမ့ၢ်သရၣ်ဒိၣ်လုၢ်ဒိၣ်ပှ့ၤဒိၣ်အသိးန့ၣ်ဒီး အဝဲဟ့ၣ်လီၤဆဲးလီၤကတီၢ်လၢတၢ်အိၣ်ဖှိၣ်အပူၤ မၤလၢဂံၢ်လၢဘါန့ၣ်လီၤ. ဒီးလၢဘၣ်ထွဲဒီးဟံၣ်ဖိဃီဖိတဂၤ ဒီးကိးဒံနီၢ်ဂၤဒဲး မ့ၢ်ပှၤလၢအဲၣ်တၢ်သးခုကစီၣ်အသိးန့ၣ်ဒီး အဝဲသ့ၣ်တဖၣ်ဟ့ၣ်လီၤသးလၢကစၢ်တၢ်ဖံးတၢ်မၤအပူၤလၢာ်လၢာ်ဆ့ဆ့ ဒီးဆူမဲာ်ညါကစၢ်သုလၢ်ဘၣ်ဒိၣ်န့ၣ် အါန့ၢ်ဒံးအလီၢ် ဒီးကဘၣ်လုၢ်အပှ့ၤဘၣ်ဆိၣ်ဂ့ၤလၢယွၤအဃိ ဒ်နီၢ်ဂၤဒဲးအီၤ ကစၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး သးစၢ်တၢ်အိၣ်ဖှိၣ်သရၣ် သရၣ်ယသးစ့ၢ်ကီးန့ၣ်လီၤ. အဝဲစ့ၢ်ကီးနီၢ်ကစၢ်ဒၣ်ဝဲ ဒီးဟံၣ်ဖိဃီဖိသ့ၣ်တဖၣ် ဒူၣ်ဖိထၢဖိသ့ၣ်တဖၣ်န့ၣ် မ့ၢ်လၢပှၤအဲၣ်တၢ်သးခုကစီၣ်အသိးန့ၣ်ဒီး ဟ့ၣ်လီၤဆဲးလီၤကတီၢ်လၢတၢ်သးခုကစီၣ်တၢ်ဖံးတၢ်မၤလီၤ. အဃိသတးန့ၣ်ဒီး စံးဘျုးဘၣ်အဝဲသ့ၣ်တဖၣ်ဒိၣ်မး ဒ်အမၤတ့ၢ်လံအဂ့ၤကတၢၢ်အသိးဒီး ဆူမဲာ်ညါကစၢ်သုလၢ်ဘၣ်ဒိၣ်န့ၣ် အါန့ၢ်ဒံးအလီၢ် ဒီးကလၢပှဲၤဒီးယွၤဘျုးဖှိၣ်တၢ်ဆိၣ်ဂ့ၤကိးဒံနီၢ်ဂၤဒဲးအဂီၢ်န့ၣ်ဒီး မၤစၢၤဘၣ်စ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်အပူၤပထံၣ်ဘၣ်လီၤ. တၢ်ဝဲၤကျိၤကအိၣ်ဘၣ်တကျိၤဘၣ်တကျိၤအသိးန့ၣ်ဒီး ပှၤဘၣ်မူဘၣ်ဒါ ခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ် မၤတံၤမၤသကိးတၢ် လၢတၢ်အိၣ်ဖှိၣ်အပူၤန့ၣ်ဒီး ပကထံၣ်ဘၣ်လီၤ. အဝဲသ့ၣ်တဖၣ်စ့ၢ်ကီးအိၣ်ဒီးဟံၣ်ဒူၣ်ဃီတဒူၣ်ဘၣ်တဒူၣ်စ့ၢ်ကီးန့ၣ်လီၤ. တဂၤဒီးတဂၤလၢလီၢ်ကျဲသ့ၣ်န့ၣ်ဒီး အဝဲသ့ၣ်ဒီးဟ့ၣ်ဝဲလၢာ်ဆၢလၢာ်ကတီၢ်လီၤ. မၤဝဲလၢာ်ဘူးလၢာ်စ့န့ၣ်လီၤ. ဒီးအဝဲသ့ၣ်ဒ်မၤတ့ၢ်တၢ်လံအဂ့ၤကတၢၢ်အသိးန့ၣ်ဒီး ဆူမဲာ်ညါကစၢ်သုလၢ်ဘၣ်ဒိၣ်န့ၣ် အါန့ၢ်ဒံးလီၤ. ကလၢပှဲၤဒီးယွၤအဘျုးတၢ်ဆိၣ်ဂ့ၤ ဒီးလဲၤတၢ်ဆူညါလံ ယွၤလၤကအိၣ်ဖျါထီၣ်ဒိၣ်န့ၣ် အါန့ၢ်ဒံးအလီၢ်. ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ လၢခရံာ်တၢ်အိၣ်ဖှိၣ်အပူၤ ပကအိၣ်စ့ၢ်ကီးဒီး တၢ်အိၣ်ဖှိၣ်ဖိဒိၣ်စံးပြံသွါ ဒူၣ်ဃီတၢတဒူၣ်ဘၣ်တဒူၣ်စ့ၢ်ကီးန့ၣ်လီၤ. လၢယွၤလၤကပီၤန့ၣ်ဒီး ဟ့ၣ်လီၤသးနီၢ်နီၢ် လၢတၢ်ဖံးတၢ်မၤအပူၤ လၢတၢ်သးခုကစီၣ် လၢတၢ်အိၣ်တၢ်ဒိးလဲၤထီၣ်အဂီၢ်န့ၣ်ဒီး ကစၢ်ဧၢ, မၤဝဲဒၣ်လၢာ်ဘူးလၢာ်စ့န့ၣ်လီၤ. အဃိသတးဒီး စံးဘျုးဘၣ်အဝဲသ့ၣ်တဖၣ်ဒိၣ်မး ဒီးကမ့ၢ်ခရံာ် အဝဲသ့ၣ်တဖၣ်ဟံၣ်ဖိဃီဖိ ကမ့ၢ်ခရံာ်ဟံၣ်မူၣ်ဃီပၢၤ ဒီးကလဲၤတၢ်ဆူညါဒ်ယွၤလၤကပီၤကအိၣ်ဖျါထီၣ် နီၢ်ဂၤဒဲး ဖိဆၢကတီၢ်ဒီး ဟံၣ်ဒူၣ်ဃီတၢကိးဒူၣ်ဒဲးအဂီၢ်န့ၣ်ဒီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဒ်တၢ်ထုကဖၣ်အဂ့ၢ်အကျိၤပာ်ဖျါဝဲဒၣ်အသိးန့ၣ်ဒီး ခီမ့ၢ်စ့ၢ်ကီးတနံၤစ့ၢ်ကီး လၢဟါခီတၢ်ဘူၣ်တၢ်ဘါဆၢကတီၢ်န့ၣ်ဒီး ပှၤလၢကဆှၢပှၤလၢ တၢ်ဘူၣ်တၢ်ဘါ လၢအမ့ၢ်ဝဲပှၤမၤတၢ်သးခုကစီၣ် ကိးဒံနီၢ်ဂၤဒဲး သရၣ်သရၣ်မုၣ်သ့ၣ်တဖၣ် ဂ့ၢ်ဆိတၢ်လၢအဝဲသ့ၣ်တဖၣ်အဂီၢ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီး ကစၢ်ယွၤသးစီဆှံကမၤတၢ်လၢလၢပှဲၤပှဲၤလၢအသးကံၢ်ပူၤတဂၤဘၣ်တဂၤ ဒီး လၢတၢ်ရဲၣ်တၢ်ကျဲၤတဘျီညါအံၤ တၢ်ခဲလၢာ်ကလဲၤသးဂ့ၤဂ့ၤဘၣ်ဘၣ်လီၤဘၣ်စးအဂီၢ်န့ၣ်ဒီး ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. စံးဘျုးဘၣ်စ့ၢ်ကီး သရၣ်မုၣ်မုၢ်ဒါလီၤ. အဝဲနီၢ်ကစၢ်ဒၣ်ဝဲ ချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤအနံၣ် 50 အဃိသတးဒီး စံးဘျုးအဒိၣ်မးလၢအဝဲတူၢ်န့ၢ်ဝဲနံၣ်အိၣ်ဖျဲၣ်ဆၢက့ၤန့ၣ်လီၤ. ဒ်အမ့ၢ် ပှၤမၤတၢ်ဖိတဂၤအသိးန့ၣ်ဒီး အဝဲဟ့ၣ်လီၤဆၢလၢကတီၢ်လၢတၢ်အိၣ်ဖှိၣ်အပူၤ ဒ်အမၤတ့ၢ်တၢ်လၢအဂ့ၤကတၢၢ်အသိး ဆူမဲာ်ညါကစၢ်သုလၢ်ဘၣ်ဒိၣ်န့ၣ် အါန့ၢ်ဒံးအလီၢ် ဒီးကချုးန့ၢ်ဘၣ်ဒ်နံၣ်အိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ် လၢတၢ်အိၣ်မူခါ တၢ်လဲၤခီဖျိခါဆူညါအပူၤအဂီၢ်န့ၣ်ဒီး ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. မၤစၢၤဘၣ်စ့ၢ်ကီး အံၤကံကူၣ် အဝဲဘၣ်သ့အကလံၤန့ၣ်လီၤ. အဝဲခဲအံၤဘၣ်လဲၤထီၣ်ဘၣ်လၢ နေပြည်တော် တၢ်ဆါဟံၣ် ဒီးကထံၣ်န့ၢ်ဘၣ်ဝဲဒၣ် ကသံၣ်သီလၢအဂ့ၤ ဒီးကဆိးကါဘၣ်ဝဲ ဒီးကသံၣ်သရၣ်လၢအကွၢ်အသ့ၣ်တဖၣ် ယွၤ စိကမီၤကလီၤဃုာ်တၢ်ဒီးအဝဲသ့ၣ်တဖၣ်လၢ တၢ်ကူစါယါဘျါအီၤအဆၢကတီၢ် တတီၤဘၣ်တကတီၢ် ဒီးကအိၣ်တၢ်ဆူးတၢ်ဆါလၢအဘၣ်အီၤသ့ၣ်တဖၣ် ယွၤကမၤတၢ်လၢလၢပှဲၤပှဲၤ တၢ်လီၤလးလၢအလိၤ ဒီးတၢ်ဆူးတၢ်ဆါသ့ၣ်တဖၣ်ကဘျါဝဲ ဒီးကအိၣ်စ့ၢ်ကီးက့ၤဂ့ၤဘၣ်အဂီၢ်န့ၣ်ဒီး ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. မၤစၢၤဘၣ်စ့ၢ်ကီး ဖိဒိၣ်ခွါအဲၣ်ထူတီမိၢ် အဖိဒိၣ်ခွါတဂၤလီၤ. အဝဲနီၢ်ကစၢ်ဒၣ်ဝဲခဲဘၣ်ဒိဒီးဂုၢ် ဒီးခဲအံၤ တၢ်ဆူးတၢ်ဆါတခါအံၤန့ၣ်ဒီး မ့ၢ်မၤလၢပှၤကညီဒ်ဒီးမၤတၢ်မနုၤမးတသ့ဘၣ် အကါဒိၣ်ကတၢၢ်မ့ၢ်ဒၣ်ဃ့တၢ်ဒီးကစၢ်ယွၤအအိၣ်လီၤ. ကစၢ်ဧၢ, မၤစၢၤဘၣ်စ့ၢ်ကီးအီၤ ဒ်သိးအိၣ်ဆူၣ်သ့ၣ်တဖၣ်ဟးထီၣ်ဝဲ ဒီးနီၢ်ကစၢ်ဒၣ်ဝဲ ကအိၣ်ဆူၣ်က့ၤဘၣ်ဂ့ၤဘၣ် ကအိၣ်ဆူၣ်ထီၣ်ဝဲ ဒီးကက့ၤဖံးမၤတၢ်တ့ၢ်တၢ်ဂ့ၤဂ့ၤဘၣ်ဘၣ် ဒ်သိး ယွၤအလၤကပီၤကအိၣ်ဖျါထီၣ်လၢတၢ်အိၣ်မူ လီၢ်ခံလီၤ ကမ့ၢ်ဖိတဂၤလၢမၤလၤကပီၤယွၤလၢတၢ်အိၣ်မူကျိၤဝဲန့ၣ်ဒီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ မၤစၢၤဘၣ်စ့ၢ်ကီး ဖုဂီၢ်ဖုဝါ တၢ်ရဲၣ်တၢ်ကျဲၤလီၤ. တယံာ်ဘၣ်ဒီး တၢ်ရဲၣ်တၢ်ကျဲၤတခါအံၤ ပကမၤဘၣ်လၢပဆီၣ်တံၢ်သီခရံာ်တၢ်အိၣ်ဖှိၣ်အပူၤဒီး ပဃ့ဆိပာ်စၢၤလၢကစၢ်ယွၤလီၤ. မၤစၢၤဘၣ်စ့ၢ်ကီး ပှၤဘၣ်မူဘၣ်ဒါ ခိၣ်နၢ်သရၣ်သမါ လုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲး လၢဘၣ်ဟ့ၣ်လီၤ တၢ်လၢာ်ဆၢလၢာ်ကတီၢ် လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ, ကစၢ်ယွၤကအိၣ်ဒီးလဲၤတၢ်ဒီးအဝဲသ့ၣ်တဖၣ် ကစၢ်ကဒိးန့ၢ်ဝဲ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးလၢပှၤဖံးတၢ်မၤတၢ် တဂၤဘၣ်တဂၤလၢ ဘၣ်ဃးဒီးတၢ်သူၣ်ဝံၣ်သးဆၢမ့ၢ်ဂ့ၤ, တၢ်သးဝံၣ်သတြီသ့ၣ်တဖၣ်မ့ၢ်ဂ့ၤ, ကအိၣ်ဒီးတၢ်ကတဲာ်ကတီၤအဂ့ၤကတၢၢ်, တၢ်ဆၢကတီၢ်မ့ၢ်ဘၣ်ဒီး တၢ်ခဲလၢာ်ကလဲၤတၢ်ဘၣ်လီၤဘၣ်စးအဂီၢ်န့ၣ်ဒီး ကစၢ်ဧၢ, ဒိးအလီၢ်လၢကစၢ်အစုပူၤလၢဆ့န့ၣ်လီၤ. မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ မၤစၢၤဘၣ်စ့ၢ်ကီး ပမ့ၢ်ကွၢ် ပဟံၣ်ဖိဃီဖိသ့ၣ်တဖၣ်လီၤ. ပကထံၣ်ဘၣ်တနီၤ ပအိၣ်ဒီးတၢ်စူၢ်တၢ်နာ်ကမၣ်လီၤ. ဒ်ပသရၣ်ဟ့ၣ်ခီဟ့ၣ်နီၤပှၤအသိးန့ၣ်ဒီး ဒိးန့ၢ်ဘၣ်နီၢ်သးဂံၢ်ဘါလၢလၢပှဲၤပှဲၤလီၤ. ဘၣ်ဃးလၢတၢ်စူၢ်တၢ်နာ် ဒီးဘၣ်ထွဲဒီးလုၢ်လၢ်သကဲးပဝးလၢအဂ့ၤ, ဒိးန့ၢ်ပကဟံးန့ၢ်လၢအဂ့ၤအဂီၢ်န့ၣ်ဒီး တူၢ်လိာ်အသရၣ်နီၢ်ကစၢ်ဒၣ်ဝဲ ယွၤဆိၣ်ဂ့ၤအီၤလၢတၢ်မူ တၢ်လဲၤခီဖျိခါဆူညါစ့ၢ်ကီးန့ၣ်တက့ၢ်. လၢထံကီတနီၤန့ၣ် ပထံၣ်ဘၣ်လၢ အိၣ်လီၤတဲာ်ဆူတၢ်စူၢ်တၢ်နာ်ကမၣ်သ့ၣ်တဖၣ်န့ၣ် ပထံၣ်အီၤ, အဝဲန့ၣ်တဖၣ်န့ၣ်ဒီး မ့ၢ်မၤလၢ ပကနီၢ်ကစၢ်ဒၣ်ဝဲမၤတၢ်မနုၤသ့ဘၣ်, ယွၤအတၢ်စီဆှံကမၤတၢ်လၢအဝဲသ့ၣ်တဖၣ်အပူၤ, တၢ်သ့ၣ်ညါတၢ်နၢ်ပၢၢ်သ့ၣ်တဖၣ်စ့ၢ်ကီး ကကးကဒါက့ၤသးလၢတၢ်ဂ့ၤဒ်ကစၢ်ယွၤတၢ်ဘါအသးအသိး, ဒီးယွၤကဒုးထံၣ်က့ၤ အဝဲသ့ၣ်တဖၣ်အတၢ်မ့ၢ်တၢ် ဒ်သိးအတၢ်အဲၣ်ယွၤကအါထီၣ်က့ၤ, ဒီးကအိၣ်ဒီး ကအိၣ်က့ၤဒီးခရံာ်ဟံၣ်ဖိဃီဖိ လုၢ်လၢ်သကဲးပဝးလၢအဂ့ၤအဂီၢ်န့ၣ်ဒီး ကစၢ်ဧၢ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဟံၣ်ဃီတနီၤ ပကထံၣ်ဘၣ်လီၤ အိၣ်ဒီးတၢ်သဘံၣ်သဘုၣ်အါမးလၢဟံၣ်ပူၤန့ၣ်လီၤ. ဘၣ်ဃးလၢဟံၣ်ဖိဃီဖိတဂၤဂၤ အိၣ်ဒီးတၢ်အူတၢ်အီၣ် ဒီးတၢ်တၤကျိၣ်တၤစ့, ဒီးတဂၤတဂၤဒီးတၢ်အိၣ်ဒီးတၢ်အ့ၣ်လိာ်ဆိးက့လိာ်, မ့ၢ်ကွၢ်တနီၤနီၤစ့ၢ်ကီး အိၣ်ဒီးဟံၣ်ဃီတဒူၣ်ဘၣ်တဒူၣ်န့ၣ်ဒီး ခိၣ်ဃၢၤအိၣ်ဒီးတၢ်သဘံၣ်ဘုၣ်သ့ၣ်တဖၣ်အါမးန့ၣ်လီၤ. ဒ်သိးကဒိးန့ၢ်ဘၣ် ယွၤတၢ်သးကညီၤ ယွၤတၢ်မၤဂၢၢ်မၤကျၢၤ တဂၤဘၣ်တဂၤကသ့ကန့ၢ်အဂီၢ်န့ၣ်ဒီး ဝံသးစူၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဟံၣ်ဖိဃီတဒူၣ်ဘၣ်တဒူၣ်စ့ၢ်ကီး ကအိၣ်ဒီးတၢ်ဝံသးစူၤ တၢ်ဆီၣ်လီၤသး တၢ်ပျၢ်တၢ်ကမၣ် တၢ်ပီၢ်ယၢ်လီၤက့ၤသးအဂီၢ်န့ၣ်ဒီး ကစၢ်ဧၢ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးမ့ၢ်ကွၢ်လၢဟံၣ်ဖိဃီတဒူၣ်ဘၣ်တဒူၣ်စ့ၢ်ကီး ကအိၣ်ဒီးတၢ်ကီတၢ်ခဲစ့ၢ် ဒီးတၢ်ကိၢ်တၢ်ဂီၤအါမးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤန့ၣ် ထံကီၢ်တၢ်အိၣ်သးတၢ်မၤသးသ့ၣ်တဖၣ်အဃိသတးန့ၣ်ဒီး တနီၤနီၤလၢတၢ်ဒုးတၢ်ယၤအပူၤ ဘၣ်ကွၢ်ဆၢၣ်မဲာ်ဝဲဒၣ် ဟံၣ်ဃီလီၤမၢ် ဒီးပှၤကညီသ့ၣ်တဖၣ်လီၤမၢ်ဝဲဒၣ်န့ၣ် အိၣ်ဝဲဒၣ်လီၤ. တနီၤနီၤဒီးပကထံၣ်ဘၣ်လီၤ. ပှၤဃ့ၢ်မှံဃ့ၢ်ဖျိးဒီးဟံၣ်ဖိဃီဖိသ့ၣ်တဖၣ် ဘၣ်အိၣ်လီၤပြံလီၤပြါသ့ၣ်တဖၣ်အိၣ်အါမးလီၤ. ကစၢ်တၢ်သ့ၣ်တဖၣ်အံၤန့ၣ်ဒီး ဃ့တၢ်လၢကစၢ်ယွၤအအိၣ်လီၤ. ဒ်သိးကစၢ်ယွၤ တၢ်အဲၣ်တၢ်သးကညီၤ ကလီၤကဒုဘၣ်လၢတဂၤဘၣ်တဂၤအလိၤ, ဒီးကစၢ်ကမၤဂၢၢ်မၤကျၢၤက့ၤ အဝဲသ့ၣ်တဖၣ်တဂၤဘၣ်တဂၤအတၢ်အိၣ်မူ, ဒီးကအိၣ်ဆိးဘၣ်က့ၤဂၢၢ်ကျၢၤလၢယွၤအဘျုးအဖှိၣ်တၢ်ဆိၣ်ဂ့ၤအပူၤကိးဒံနီၢ်ဂၤဒဲးအဂီၢ်န့ၣ်ဒီး ကစၢ်ဧၢ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ မၤစၢၤဘၣ်စ့ၢ်ကီး ပထံၣ်ဘၣ်လီၤ. ထံကီၢ်တနီၤန့ၣ်ဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လီၤ. တၢ်ဆူးတၢ်ဆါသ့ၣ်တဖၣ်န့ၣ် ဆၢကတီၢ်နၣ်ရံၣ်ခဲအံၤန့ၣ်ဒီး အိၣ်ကလုာ်ကလုာ်လၢမုၢ်မဆါတနံၤညါလီၤ. ဒီးပှၤဆူးပှၤဆါသ့ၣ်တဖၣ်နၣ်ရံၣ်ခဲအံၤန့ၣ် ဒီးအိၣ်တၢ်ဆိးတၢ်လီၢ်န့ၣ်ဒီး တဒ်သိးဘၣ် တနီၤကအိၣ်လၢဟံၣ်ဃီ, တနီၤအိၣ်လၢတၢ်ဆါဟံၣ်, တနီၤအိၣ်လၢသုးခိၣ်ပှၢ်လၢ်ကျါ, လၢပှၤခိၣ်ပှၢ်လၢ်ကျါသ့ၣ်တဖၣ်ကအိၣ်ဝဲအါမးန့ၣ်လီၤ. တနီၤနီၤဒီးကထံၣ်ဘၣ်ဝဲ ကသံၣ်သီလၢအဂ့ၤကအိၣ်, တနီၤနီၤဒီးကသံၣ်သီတလၢတပှဲၤဝဲဒၣ်န့ၣ်ဒီး ကအိၣ်ဝဲဒၣ်လီၤ. မ့ၢ်ယွၤအဖိယွၤလံၤခဲလၢာ်လီၤ. ကစၢ်တၢ်ဘၣ်တ့လီၤ. ယွၤမ့ၢ်ကသံၣ်သရၣ်ဂ့ၤတၢၢ်လၢပဂီၢ်လီၤ. အဃိသတးန့ၣ်ဒီး ဒိးအလီၢ်ပတၢ်အိၣ်မူဆူကစၢ်စုပူၤလီၤ. ကသံၣ်သီလၢအဂ့ၤဆိဝဲတမံၤလၢ်လၢ်, လၢပဆိးကါတမံၤလၢ်လၢ်န့ၣ်ဒီး ယွၤအစိကမီၤ ကလီၤကူာ်တၢ်ဒီးကသံၣ်သီသ့ၣ်တဖၣ်, ကလီၤကူာ်တၢ်လၢပှၤဆူးပှၤဆါတဂၤဘၣ်တဂၤအလိၤ, ဒီးပှၤဆူးပှၤဆါသ့ၣ်တဖၣ် ကအိၣ်ဆူၣ်ထီၣ်က့ၤဂ့ၤဂ့ၤဘၣ်ဘၣ်အဂီၢ်န့ၣ်ဒီး ကစၢ်ဧၢ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. လၢတၢ် ကစၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိသတးန့ၣ်ဒီး အဝဲသ့ၣ်တဖၣ်ကအိၣ်က့ၤဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤယွၤ, ဒီးကမ့ၢ်တၢ်ဂံၢ်စၢ်ဂ့ၤကတၢၢ်လၢယွၤအမဲာ်ညါ ကိးဒံနီၢ်ဂၤဒဲးအဂီၢ်န့ၣ်ဒီး ကစၢ်ဧၢ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆၢကတီၢ်နၣ်ရံၣ်ခဲအံၤပထံၣ်ဘၣ်လီၤ. လၢတၢ်ဘူၣ်တၢ်ဘါတကတီၢ်အံၤန့ၣ် ပထံၣ်ဘၣ်ယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ်ဟဲ ဘူၣ်သကိးဘါသကိးတၢ်လၢပလိၣ်စိမိၢ်အပူၤ, တနီၤလၢပအိၣ်လၢဆဲးကျိးနုာ်တီၤအပူၤန့ၣ်လီၤ. ယွၤအဘျုးအဖှိၣ်တၢ်ဆိၣ်ဂ့ၤကလီၤဘၣ်လၢတဂၤဒီးကိးဒံနီၢ်ဂၤဒဲးလၢထူထူတီတီ, ဒီးတၢ်ဝံတၢ်ယိးကအိၣ်ဒီးအဃၢ ကိးဒံနီၢ်ဂၤ အဖံသကိးကိးဒံနီၢ်ဂၤဒဲးန့ၣ်လီၤ. ကစၢ်ကမၤလၢပှဲၤန့ၢ်တၢ်လိၣ်သ့ၣ်တဖၣ် တဂၤဘၣ်တဂၤ, ဒီးတၢ်အိၣ်မူ တၢ်လဲၤခီဖျိသ့ၣ်တဖၣ် ကလဲၤခီဖျိဘၣ်ဂ့ၤဂ့ၤဘၣ်လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဂီၢ်န့ၣ်ဒီး ကစၢ်ဧၢ, မၤစၢၤဘၣ်စ့ၢ်ကီးတဂၤဒီး ဖိဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဃ့ထီၣ်တၢ်လၢကစၢ်အအိၣ်လီၤ. တၢ်လဲၤလိၣ်ဒီးပှၤဒ်ဒီးအိၣ်အါမံၤလီၤ. တမ့ၢ်တဃ့ခိၣ်ထီၣ်ယဲၢ်ထီၣ် တၢ်အိၣ်လၢအလီၢ်ဒဲးသ့ၣ်တဖၣ်ဒီးကစၢ်မၤလၢပှဲၤ ယံကစၢ်တၢ်ဘၣ်သးအသိးစ့ၢ်ကီးန့ၣ်တက့ၢ်. ဃ့ထီၣ်တၢ်လၢကစၢ်အအိၣ်, တၢ်လၢတၢ်ပှဲၤဒ်န့ၣ် တအိၣ်ဒီးပှၤတၢ်နီတမံၤဘၣ်. အိၣ်ဒီးတၢ်ဂံၢ်စၢ်ဘါစၢ် တၢ်တကြၢးဘၣ် တၢ်လီၤတူာ်လီၤကာ်အါမံၤလၢပတၢ်အိၣ်မူပူၤန့ၣ်လီၤ. ဒ်တၢ်စူၤပျၢ်လၢ်ဘၣ် တၢ်သ့ၣ်တဖၣ်အံၤ ကလိၣ်ဒိကနၣ်ပတၢ်ဃ့ မၤလၢပှဲၤဒ်ကစၢ်တၢ်ဘၣ်သးအသိး, ထဲလၢခရံာ်ကစၢ်မံၤအဃိဃ့နၤ ဒီးစံးဘျုးနၤ, ဒီးကဒိးအးလီၤပတၢ်အိၣ်မူဆူကစၢ်အစုပူၤန့ၣ်လီၤ. အိၣ်လၢမူခိၣ်တၢ်အဲၣ်ပၢ်ယွၤဧၢ, အၤမ့ၣ်. အိ ကရၢကစၢ် ဒိကနၣ်စၢ် ကညး ဒီးမၤမုာ်ပသး အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒ်လၢဒူၣ်ကီၢ်ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤဘၣ်လၢခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိကိးဒူၣ်ဒဲး လၢအိၣ်လၢကစၢ်မဲာ်ညါဒီးသုဘူၣ်သးဒီးဘူၣ်ထီၣ်ဘါထီၣ်တၢ်သဂၢၢ်ဝဲဒၣ်ခရံာ်ဖိဟံၣ်ဖိဃီဖိအနွံ, ကိးဒ်နီၢ်ဂၤဒဲးလီၤလီၤဆီဆီပာ်သ့ၣ်တဖၣ်လၢတၢ်ညဲတီကရိၣ်မဲ, ဒီးစံးပၢပှၤလၢကစၢ်ကွၢ်ထံမဲာ်ညါလၢကစၢ်လၢတၢ်ထုကဖၣ်တၢ်စံးထီၣ်ပတြၢၤ, ဃုာ်ဒီးဒူၣ်ဖိထၢဖိလၢအိၣ်လၢကစၢ်မဲာ်ညါ, ဒီးတနံၤအံၤချုးန့ၣ်နံၤအိၣ်ဖျဲၣ်ဆၢက့ၤ ဒုၣ်သရၣ်မုၣ်ဒါ, ဃုာ်ဒီးပှၤဘၣ်ဆူးဘၣ်ဆါလၢဟံၣ်လၢဃီလၢတၢ်ဆါဟံၣ်ဆါဒၢး, ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်တၢ်သံလီၤသံပျဲတၢ်ဆီၣ်သနံးလီၤဆီဒၣ်တၢ်လၢ Philippines, ဒူၣ်ဖိထၢဖိအါမးဘၣ်လီၤမုၢ်လီၤမၢ်သ့ၣ်တဖၣ်အလိၤ, ကစၢ်ကတဲာ်ကတီၤတၢ်ဆိၣ်ဂ့ၤ ဃုာ်ဒီးပဝဲလၢအိၣ်လၢကစၢ်ခီၣ်ထံးမဲာ်ညါ, လၢတၢ်ညါအံၤဘူၣ်ထီၣ်ဘါထီၣ်နၤပှၤလၢအမၤသကိးတၢ်ကိးဂၤဒဲး, တၢ်အိၣ်မူလၢအပၢၤဒံးထံကလံၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကီးလီၤ မ့ၢ်စ့ၢ်ကီးပှၤမ့ၢ်ကီးဒ်နီၢ်ဒဲးထူးထီၣ်န့ၣ်တက့ၢ်. ပကၠီဃီတၢ်သးအံၤ နဝဲဖိ လၢတၢ်တူၢ်လိာ်တၢ်သးအံၤ ပှၤလၢအချုးဒါန့ၣ်ဒီး ကမၤချုးသး လၢဖဲ ပ line လီၤတဲာ်အီၤ ပ line လီၤတဲာ်ဒီး အမူဖိဟဲနုာ်လီၤလၢတၢ်ကိးပူၤဖဲ ပတဲ ကတိၤတၢ်တဂ့ၤန့ၣ် ကတိၤဝဲဒၣ်န့ၣ်လီၤ. အဃိသတးန့ၣ် အခဲ you have to say ကဲဝဲလၢလီၤခဲခဲလီၤ. လၢယအိၣ်သးလီၤတဲာ် ကဲ ယပကိးန့ၣ် မ့ၢ်တၢ်ဘျုးတၢ်ဘျုးသရၣ်မုၣ်အံၤ. Hi, you have to say hi. လီၤတဲာ်အီၤ လီၤတဲာ်ကိး You have to say တၢ်တၢ် အီလံမး အစုဖိန့ၣ်အိၣ်တခီလၢ အစုအိၣ်တခီလၢတၢ်မၤတၢ်တသ့လၢၤဂၤဘၣ်. မၤတၢ် မၤတၢ် အဲန့ၣ် မၤက့ၤနၤ မၤတၢ် နခီ နခီ အ့ တမ့ၢ်လၢၤဘၣ် သရၣ်မုၣ် သရၣ်မုၣ်. ဖဲထွဲလီၤအံၤနီၤ. မ့ၢ် မ့ၢ် တၢ်ဘျုး တၢ်ဘျုး မၤတၢ် မ့ၢ် မ့ၢ် သရၣ်မုၣ် တၢ်ဘျုး မ့ၢ် သရၣ်မုၣ် တၢ်ဘျုး နကစၢ်နဝီမ့ၢ်ထံဧါ. ဘၣ်ဒိလၢဖဲန့ၣ်ဝဲနထံဧါ. No, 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 တၢ်ကမၤဝဲ တမ့ၢ်ဘၣ်. အမူဖိဧၢ, မ့ၢ် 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 တၢ်ဘျုး, နတၢ်ဟဲဝဲတကူၣ်, တၢ်လၢဝ့ၢ်တတူၢ်, မ့ၢ်မၤ တၢ်လီၤမၤ, မ့ၢ် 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 တၢ်ဘျုး တၢ်ဘျုး, တၢ်ဘျုး, မ့ၢ် တၢ်ဘျုးဒီး, ပကၠီတၢ်တၢ်ရံၣ်တလ့, စံးလီၤ, နဟဲမၤမလဲၣ်နၤ တဲမးမး, ဟဲမၤရၤမလဲၣ်, ဟဲမၤရၤမလဲၣ်, နဒီဒိလၢန့ၣ်ဝဲဒိဝဲ နကစၢ်နဝီမး, မၤကတၢၢ်, မၤစံးလီၤတၢ်ဝီဝီ,